ဂီၤလၢကိးဂၤဒဲးလီၤ. ဒ်န့ၣ်အသိး ဆၢဂ့ၤဆၢဝါဘၣ် ခိၣ်ပနၢ် မိၢ်ပၢ်သရၣ်သမါ ဒီပုၢ်ဒီဝဲၢ်လၢ အိၣ်လၢဆဲးကျိးန့ၢ်တီသ့ၣ်တဖၣ်, တနီၤကမ့ၢ်နံၤလၢအဂ့ၤ, တနီၤကမ့ၢ်နၤလၢအဂ့ၤ, ဒီးတနီၤကမ့ၢ်ဝဲဒၣ်ဟါလၢအဂ့ၤစ့ၢ်ကီးန့ၣ်လီၤ. တၢ်ဆၢကတီၢ်တုၤဃီၤလၢဘူၣ်ထီၣ်တၢ်ကဂၢၢ်ထီၣ်လီၤန့ၣ်ဒီး ပှၤကညီနာ်က့မၤအသး တရှဲတလဲကစီဘၣ်, ကထြီၣ်ကထြဲၤထီၣ် နာ်က့ဒီးပစံးဘျုးကစၢ်ယွၤလၢကစၢ်ယွၤပာ်မူဒံးပှၤ တနၤအံၤပမံဘၣ်မုာ်မုာ် ဒီးပလၢမုၢ်ဂီၤပန့ၢ်ဘၣ်ကဒီး တၢ်ခွဲးတၢ်ယာ် လၢပကရ့လိာ်သကိးပသး ဒီးကစၢ်ယွၤ သုးဘူးဃီၤဘၣ်ပသးဆူကစၢ်အခီၣ်ထံးမဲာ်ညါ လၢယွၤတဂၤဃီပၢ်တဂၤဃီ အမံၤအပူၤ ဘူၣ်ထီၣ်ဘါထီၣ်ဘၣ်သကိး ယွၤအဃိန့ၣ်ဒီး အလီၢ်လၢပဘၣ်စံးထီၣ်ပတြၢၤကစၢ်ယွၤအဘျုးအဖှိၣ်လီၤ. တၢ်ဆၢကတီၢ်ဒ်သိးအံၤ ပဒီပုၢ်ဒီဝဲၢ်တနီၤ လၢတၢ်ဒုးတၢ်ယၤအဃိ ဘၣ်အိၣ်လၢသ့ၣ်ခီၣ်ထံးဝၣ်ခီၣ်ထံး ဘၣ်အိၣ်လၢတၢ်ပလံၤတၢ်ဖုးအလီၢ်, ဘၣ်ဆၣ်သနာ်က့ဒီး ပဝဲသ့ၣ်တဖၣ် ပအိၣ်ဘၣ်လၢတၢ်ဆၢကတီၢ်ဂ့ၤဒံး ဘူၣ်ထီၣ်ဘါထီၣ်ဘၣ်ယွၤ အဃိဒီးအလီၢ်လၢပကဘၣ်စံးဘျုးကစၢ်ယွၤအဘျုးအဖှိၣ်န့ၣ်လီၤ. တဂီၤအံၤလံာ်စီဆှံ တၢ်မ့ၢ်တၢ်တီ လၢပမုၢ်ဂၤ အဝဲမုၢ်သရၣ်မုၣ် ဖးထီၣ်ဝဲ လၢအမ့ၢ်ဝဲဒၣ်လံာ်တၢ်ကတိၤဒိအဆၢဒိၣ် 3 အဆၢဖိ 5 6 န့ၣ်ဒီး ပနၢ်ပၢၢ်အီၤသ့ရှဲရှဲကိးဂၤဒဲးလီၤ. ပရူးအီၤဘၣ်ကိးဂၤဒဲးလီၤ. ဖိသၣ်ဒၣ်လဲာ်ရူးဝဲဘၣ်တနီၤနီၤစ့ၢ်ကီး ကမ့ၢ်စ့ၢ်ကီး ပှၤတနီၤနီၤအမီထိၣ် လၢပာ်လီၤဝဲလၢအသးသမူအတၢ်လဲၤအဂီၢ်န့ၣ်လီၤ. မၤတနံၤ မုၢ်နၤခီ မဲာ်ညါတနၤအီၤလီၤ, မဲာ်ညါတနၤ 11 နၣ်ရံၣ်ဘျဲၣ်ဘျဲၣ် ဘူးအ 12 နၣ်ရံၣ် ယဖိခွါဘ့ၣ်ကိၢ်ကဖး ဆၢထၢၣ်လီၤ ပထွါလၢယဘၣ်, ထွါထွါထွါလၢယဘၣ်ဝံၤဘီန့ၣ်ဒီး ကမံဘၣ်အသးဒီး ဒီမါဝၤခံဂၤန့ၣ်ဒီး ပာ်ဖှိၣ်သး ဘါထုကဖၣ်, ဘါထုကဖၣ်, ပဒုးအီကသံၣ်ဝံၤဒီး ပဘါထုကဖၣ်, ဒီးပၢၢ်ထီၣ် ကဒီးလၢဖဲ 2 နၣ်ရံၣ်ဖဲန့ၣ်, သနာ်က့ဒီးတဂၢၢ်ထၢၣ်က့ၢ်လၢၤဘၣ်, အိၣ်ဒၣ်မၤသီၣ်ကလုၢ်အီနုၢ်က့ၤမံ, တုၤလၢမုၢ်ဝါ ပှဲၤဒီးကစၢ်ယွၤအဘျုးအဖှိၣ် မံဝဲဒၣ် ဒီးဒ်န့ၣ်အသိး မၤတနံၤဒီတနံၤန့ၣ်ဒီး မၤသးသီအဘ့ၣ်န့ၣ် ကသါလီၤ, ဒီးပလဲၤပျးအီၤလၢတၢ်န့ၣ် ကသံၣ်သရၣ်မုၣ် ကသံၣ်သရၣ်သ့ၣ်တဖၣ်, ဒီးတနၤညါအံၤန့ၣ် အဘ့ၣ်ဖိဒုးကိၢ် အခိၣ်ဃံတဖျၢၣ်န့ၣ်ကိၢ်ထီဘိလီၤ. သနာ်က့ဒီး ကစၢ်န့ၣ်မံဝဲဒၣ်နံၣ်ကစီဒီလၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါ အဃိန့ၣ်ဒီး ပမ့ၢ်ဘၣ်စံးဘျုးကစၢ်ယွၤလီၤ. လံာ်စီဆှံန့ၣ်သိၣ်လိပှၤလၢတဂီၤအံၤလၢပဘၣ်သန့ၤပသးလၢကစၢ်ယွၤလီၤ. မုၢ်မဆါတနံၤ ပဝဲပှၤကညီသ့ၣ်တဖၣ် ပသန့ၤပသးလၢမနုၤလဲၣ်. ဖဲလၢပလဲၤခီဖျိကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါမ့ၢ်ဂ့ၤ တၢ်ကီတၢ်ခဲမ့ၢ်ဂ့ၤန့ၣ်ဒီး မၤသးဒ်သိးပတၢ်မုၢ်လၢ်န့ၣ် သးကကတၢၢ်ဝဲဒၣ်. သနာ်က့လံာ်စီဆှံန့ၣ်သိၣ်လိပှၤလၢလၢပှဲၤပှဲၤလၢပဘၣ်သန့ၤပသးလၢယွၤလီၤ. ဒ်န့ၣ်အသိးလံာ်ဝံယံးရမံယၤအဆၢဒိၣ် 17 အဆၢဖိ 7 စ့ၢ်ကီး သိၣ်လိပှၤ ပှၤလၢအသန့ၤအသးလၢယွၤလၢအတၢ်သန့ၤအလီၢ်မ့ၢ်ယွၤန့ၣ် ဘၣ်ဆိၣ်ဂ့ၤဝဲ ဒီးဒ်န့ၣ်အသိး မဲာ်ညါတစဲးန့ၣ်တဲဘၣ်ဒ်လဲၣ်, လံာ်တၢ်ကတိၤဒိအဆၢဖိဒိၣ် 3 အဆၢဖိ 6 န့ၣ်တဲဘၣ်လၢသ့ၣ်ညါယွၤလၢနကျဲခဲလၢာ်အပူၤ. အဃိတဂီၤအံၤတၢ်ဂ့ၢ်လၢပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သကိးပသးန့ၣ်ဒီး မ့ၢ်ဒၣ်ဖဲ လံာ်တၢ်ကတိၤဒိအဆၢဒိၣ် 3 အဆၢဖိ 6 လၢအမ့ၢ်ဝဲဒၣ် သ့ၣ်ညါ တၢ်ကတိၤလၢအမ့ၢ်ဝဲဒၣ်သ့ၣ်ညါ, ပယီၤဖိအတၢ်ကတိၤဒိစံးဝဲဒၣ် မသိတာထက် မရှိတာထက် မသိတာခက်, ဒိၣ်န့ၢ်ဒံးမသိတာန့ၣ်ဒီး မသိယောင်ဆောင်တာ, တၢ်တအိၣ်န့ၣ် ပကူၣ်ထီၣ်ဒီးဒုးအိၣ်ထီၣ်သ့ ဘၣ်ဆၣ်သနာ်က့ တၢ်သ့ၣ်ညါတအိၣ်တခါန့ၣ်ဒီး မ့ၢ်တၢ်လၢအကီဒိၣ်မး, နးန့ၢ်လၢတၢ်သ့ၣ်ညါ, တၢ်သ့ၣ်ညါတအိၣ်လၢတၢ်တပာ်သ့ၣ်ညါအသးတခါန့ၣ် အၢန့ၢ်ဒံး တၢ်သ့ၣ်ညါတအိၣ်, သ့ၣ်ညါတၢ်ကစီဒီဘၣ်ဆၣ်တပာ်သ့ၣ်ညါအသး, အဝဲမ့ၢ်တၢ်လၢအအၢဒိၣ်န့ၢ်ဒံး တၢ်သ့ၣ်ညါတအိၣ်န့ၣ်လီၤ. အဃိန့ၣ်ဒီးတၢ်သ့ၣ်ညါတၢတမံၤ လၢပကမၤလိသကိးအီၤန့ၣ်ဒီး သ့ၣ်ညါလီၤသးဒီးပာ်လုၢ်ပာ်ပှ့ၤလိာ်သး, တၢ်ဂ့ၢ်တၢတမံၤ, ဘၣ်သ့ၣ်ညါလီၤပသးဒီး ပာ်လုၢ်ပာ်ပှ့ၤလိာ်ပသး. ပှၤထူအီၣ်စံာ်အိၣ်တဂၤ အဝဲဒၣ် လဲၤဆူစံာ်ပျီပူၤ, ဒီး မူခိၣ်စူၤ ထံထီၣ်, ဒီးပသ့ၣ်ညါလၢအဝဲဒၣ်န့ၣ် လဲၤတုၤလၢအဒဲန့ၣ်ဒီးထံၣ်ဝဲဒၣ်လၢ အယုၢ်ဖိဃဲဖိတဒု, ယုၢ်ဖိတဒုန့ၣ်ဒီး တၢ်အဒိဝဲန့ၣ်ဒီး ယမၤန့ၢ်အီၤလၢပပၢ်သရၣ်ဒိၣ်ကဲဘျုးမိၢ်လီၤ. အဝဲလဲၤတုၤလၢအဒဲဒီးထံၣ်ဝဲလၢယုၢ်ဖိဃဲဖိတဒုန့ၣ် ဘၣ်စီၣ်ဘၣ်သ့ဒီးသးမံညီၤတဒုန့ၣ် လူၤအ့ၣ်အီၤန့ၣ်, ဘၣ်ဃ့ၢ်ထီဆူအံၤဃ့ၢ်န့ၣ်, ဘီန့ၣ်ဒီး ပှၤထူစံးတဂၤန့ၣ်ဒီး ကွၢ်ဝဲဒၣ်ယုၢ်ဖိဃဲတဒုဒီးတဲဝဲဒၣ် ယုၢ်ဖိဃဲဧၢ, ယကဒုးကဲထီၣ်နၤလၢသးမံညီၤ, ဒ်တဲန့ၣ်ဒီးအဝဲ ဒုးကဲထီၣ်ဝဲဒၣ်ယုၢ်ဖိဃဲတဒုန့ၣ်လၢသးမံညီၤ, ဒီးမတၤတဲသးမံညီၤစိၤဒီးသးမံညီၤတအ့ၣ်လၢၤဘၣ်န့ၣ်, ဒီးအဝဲဒိၣ်ထီၣ်, ယုၢ်ဖိဃဲန့ၣ်ကဲထီၣ်သးမံညီၤအဃိသတးန့ၣ်ဒီး ဟးဃုအီၣ်စၢ်လီၤ. ဟးဖီၣ်အီၣ်ယုၢ် ဟးဖီၣ်အီၣ်ထိၣ် ဖီၣ်အီၣ်ဆီ တၢ်လၢဖီၣ်ဝဲန့ၣ်အီၣ်ခဲလၢာ်လီၤ. လၢခံဘီန့ၣ်ဒီး ခီဖျိလၢကဲထီၣ်သးမံညီၤအဃိ ဟးဃုအီၣ်ဃုအီၣ်စၢ်ဘီန့ၣ် လဲၤဘၣ်သဂၢၢ်ဒၣ်လၢဘီၣ်သိၣ်တဒုနၤဧၢ ဘီန့ၣ်ဘီၣ်သိၣ်ဒု လူၤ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 အီၤဘီ အဝဲကဃ့ၢ်လၢအကစၢ်, အကဃ့ၢ်ဘီအကစၢ်ကွၢ် ဒီးယသးမံညီၤဖိတဒု, ယုၢ်ဖိဃဲဖိတဒုဒီး ယဒုးကဲထီၣ်သးမံညီၤဒီး ဘၣ်မနုၤဘီၣ်သိၣ်ဘၣ်လူၤအီၤလဲၣ်. အဝဲတဲဒၣ်, ယုၢ်ဖိဃဲဧၢ မ့ၢ်နကဲထီၣ်လၢဘီၣ်သိၣ်, ဒီးအဝဲကဲထီၣ်လၢဘီၣ်သိၣ် အဝဲကဲထီၣ်လၢဘီၣ်သိၣ်တဘျီဃီန့ၣ်ဒီး ဘီၣ်သိၣ်မ့ၢ်ကလဲၤလူၤအီၤဒုတလၢာ်ဘၣ်, တၢ်ကဲထီၣ်ဘီၣ်သိၣ်လံ, ဒီးအဝဲဃုအီၣ်စၢ်, ဃုအီၣ်ဃုအီၣ်စၢ်လၢခံတထံၣ်လၢအစၢ်ဘီ ဟဲက့ၤဆူအကစၢ်အိၣ် သးကဟဲက့ၤအီၣ်ဂ့ၤလၢအကစၢ်, ဘၣ်န့ၣ်ဒီး အကစၢ်ကွၢ်မဲာ်တဲအီၤ, ယုၢ်ဖိဃဲတဒုဧၢ, ဘၣ်န့ၣ် အဝဲက့ၤကဲထီၣ်က့ၤဒၣ်လၢ ယုၢ်န့ၣ်လီၤ. တၢ်လၢမိၢ်ဆံးအသး, ပဝဲပှၤဟီၣ်ခိၣ်ဖိ ပမ့ၢ်ပှၤတၢ်ဒဲးဘးဖိလၢလီၤထွံလီၤယွၤတ့ၢ်လၢတၢ်ဒဲးဘးအပူၤလံ. ဘၣ်ဆၣ်သနာ်က့ ကစၢ်ယွၤအဲၣ်ပှၤဒိၣ်မး, ဟ့ၣ်န့ၢ်သါက့ၤပှၤလၢဖိအလီၢ်, ဘၣ်ဆၣ်သနာ်က့ တဘျီတခီၣ်ပတၢ်အိၣ်မူသးကလီၤဂာ်မးဒံး, ထွံၣ်လၢအက့ၤဆူအဘီၣ်, ဒီးထၢၣ်လၢအက့ၤဆူအကလီၢ်, ပအဲၣ်ဒိးအိၣ်မူဒံးဒၣ်လၢတၢ်အိၣ်မူအလီၢ်လံၤသ့ၣ်တဖၣ် အဃိဒီးမုၢ်တဂီၤအံၤ လံာ်စီဆှံအန့ၣ်သိၣ်လိပှၤလၢ တၢ်ဂ့ၢ်အန့ၣ်သိၣ်လိပှၤလၢ ပဘၣ်သ့ၣ်ညါလီၤပသးဒီးပာ်လုၢ်ပာ်ပှ့ၤလီၤပသး. ပကထံၣ်ဘၣ် လံာ် 1 မိၤၡ့အပူၤ စီၤယိၤသးဖိအတၢ်အိၣ်မူ, 1 မိၤၡ့အဆၢဒိၣ် 39, ပမ့ၢ်ဖးစးထီၣ်ဖဲန့ၣ် ပကထံၣ်ဘၣ်ဝဲဒၣ်အဝဲအတၢ်အိၣ်မူ အဝဲအိၣ်ဒီးအတၢ်မံမီၢ်သ့ၣ်တဖၣ်လၢအဒိၣ်ဘၢဝဲဒၣ်ဒီပုၢ်ဝဲၢ်သ့ၣ်တဖၣ် ပသ့ၣ်ညါကိးဂၤဒဲးလီၤ. လၢတၢ်မံမီၢ်အဃိန့ၣ်ဒီး ဒီပုၢ်ဝဲၢ်သ့ၣ်တဖၣ်န့ၣ်ဒီး သးကါတ့ၢ်အီၤ လၢအပၢ်အဲၣ်အီၤဒိၣ် အပၢ်အဲၣ်အီၤဒိၣ် အပၢ်ဟ့ၣ်အီၤဆ့ကၤဖိ, ဒီးဒီပုၢ်ဝဲၢ်သ့ၣ်တဖၣ်န့ၣ် သးဟ့အီၤသးကါတကးဘၣ် အဝဲတၢ်မံမီၢ်အဃိန့ၣ်ဒီး မ့ၢ်တၢ်လၢအဒိၣ်ဘၢဒၣ်ဒီပုၢ်ဝဲၢ်သ့ၣ်တဖၣ်, အဃိဒီပုၢ်ဝဲၢ်သ့ၣ်တဖၣ်န့ၣ် သးကါအီၤ, သးဟ့အီၤ, တုၤဒၣ်လဲာ်လၢကမၤသံအီၤလီၤ. သနာ်က့ဒီးလၢဒီပုၢ်ဝဲၢ်အကျါတဂၤအတၢ်အိၣ်ပူၤအီၤအဃိန့ၣ်ဒီး အဝဲပူၤဖျဲးကွံာ်လၢတၢ်မၤသံ, သနာ်တကတၢၢ်ဘၣ်, တၢ်တ့ၢ်လီၤကွံာ်အဆူတၢ်ပူၤ, တၢ်က့ၤလီအီၤန့ၣ်အပၢ်အကိာ်, သနာ်က့စီၤယိၤသးဖိအတၢ်အိၣ်မူ မ့မ့ၢ် ပုၢ်တဂၤလၢဒီပုၢ်ဝဲၢ်သ့ၣ်တဖၣ်ကူၣ်အၢအီၤ, မ့ၢ်တၢ်လၢဘၣ်တၢ်ဆါအီၣ်ကွံာ်အီၤ, ဘၣ်လဲၤအိၣ်ဆူစီၤပူၤတံဖၣ်အဟံၣ်, ဒ်ကုၢ်တဂၤအသိးဘၣ်ဆၣ်, အဝဲသ့ၣ်ညါလီၤအသး လၢအမ့ၢ်ပှၤလၢအစီအဆှံတကလုာ်, အဝဲသ့ၣ်ညါလီၤအသးလၢအမ့ၢ်ပှၤတဂၤလၢကစၢ်ယွၤအိၣ်ဒီးအတၢ်တိာ်လၢအဂီၢ် အဃိန့ၣ်ဒီး အဝဲဘၣ်တၢ်ကလံၣ်န့ၢ်အီၤလၢအဟံၣ်ခိၣ်မုာ်ဘၣ်ဆၣ်, အဝဲတဲဒၣ် ယကမၤတၢ်အၢတၢ်သီဒိၣ်ယိာ်တမံၤ ကမၤကမၣ်ယွၤဒ်လဲၣ်. အဝဲဟံးဃာ်အတၢ်မ့ၢ်တၢ်, သ့ၣ်ညါလီၤတံၢ်အသး, ပာ်လုၢ်ပာ်ပှ့ၤလီၤအသး, ဒီးလၢတၢ်ပာ်လုၢ်ပာ်ပှ့ၤလီၤအသးအဃိန့ၣ်ဒီး တကတၢၢ်ဖဲန့ၣ်ဘၣ်. တၢ်ကူၣ်အၢကဒီး တုၤဆူဃိာ်ပူၤ ပှၤဃိာ်ဖိတဂၤဂၤန့ၣ် ဆူစီၤပၤအလီၢ် ကစၢ်ယွၤကတဲာ်ကတီၤက့ၤန့ၢ်အီၤ. ပကွၢ်က့ၤအဝဲအတၢ်အိၣ်မူမ့ၢ်ဒၣ်လၢတၢ်သ့ၣ်ညါလီၤတံၢ်အသးဒီး သ့ၣ်ညါလီၤအသး ဒီးပာ်လုၢ်ပာ်ပှ့ၤလီၤအသးအဃိ အတၢ်လဲၤခီဖျိသ့ၣ်တဖၣ် မ့ၢ်ကီခဲဘၣ်ဆၣ်သနာ်က့န့ၣ်ဒီး လၢခံစီၤယိၤသးဖိ ဒ်အတၢ်မံမီၢ်အသိး အဝဲကဲထီၣ်ဘၣ်စီၤပၤ, ဒီးတုၤမ့ၢ်အဝဲကဲထီၣ်စီၤပၤန့ၣ် မ့ၢ်သးက့ၤကူၣ်အၢက့ၤပှၤလၢအမၤအၢတ့ၢ်အီၤလၢအမ့ၢ်အဒီပုၢ်ဝဲၢ်သ့ၣ်တဖၣ်မ့ၢ်ဂ့ၤ, စီၤပူၤတံဖၣ်ဒီးအဟံၣ်ဖိဃီဖိလၢအတၢ်တၢန့ၢ်လီၤအီၤပၢန့ၢ်လီၤဆူဃိာ်ပူၤနာ်က့မၤဝဲသ့, ဘၣ်ဆၣ်သနာ်က့န့ၣ်ဒီးအဝဲ တမၤဝဲဘၣ်. အဝဲသ့ၣ်ညါလီၤတံၢ်အသး, ပာ်လုၢ်ပာ်ပှ့ၤလီၤအသး, တုၤမ့ၢ်အဝဲကဲထီၣ်စီၤပၤန့ၣ် တၢ်လၢကဘၣ်မၤန့ၣ် မ့ၢ်တၢ်လၢကဘၣ်ဒုးထူၣ်ဖျဲးထီၣ်ကွံာ်ဝဲဒၣ် ပှၤဂီၢ်မုၢ်သ့ၣ်တဖၣ်လၢတၢ်သၣ်ဝံၤလီၤဒိ တုၤမ့ၢ်အဘၣ်သဂၢၢ်ဒီးအဒီပုၢ်ဝဲၢ်ဒၣ်လဲာ်န့ၣ်ဒီး အဝဲတသးဟ့အဒီပုၢ်ဝဲၢ်ဘၣ်. အဝဲပျၢ်ဝဲအဒီပုၢ်ဝဲၢ်သ့ၣ်တဖၣ်တၢ်ကမၣ် အဝဲတုၤပာ်ဖျါထီၣ်က့ၤအသးလၢအဒီပုၢ်ဝဲၢ်သ့ၣ်တဖၣ်အမဲာ်ညါန့ၣ်ဒီး ဟီၣ်ဟ့သးဝဲဒီး သံကွၢ်ဝဲဒၣ် မ့ၢ်ယပၢ်အိၣ်ဆူၣ်ဘၣ်ဧါ. အဝဲပာ်ကွံာ်ဝဲဒၣ်အတၢ်အိၣ်မူလၢဒီပုၢ်ဒီဝဲၢ်သ့ၣ်တဖၣ်မၤအၢအီၤသ့ၣ်တဖၣ်န့ၣ်ဒီး အဝဲပာ်ကွံာ်ဝဲခဲလၢာ်. အဝဲထံၣ်ထဲတၢ်အဂ့ၤတဖၣ်ဒီးတၢ်ကပီၤတဖၣ်ဒီးတဲဝဲဒၣ်အဒီပုၢ်ဝဲၢ်သ့ၣ်တဖၣ်ဒ်လဲၣ်, တဘၣ်သးအုးလၢသုဆါအီၣ်ယၤအဃိတဂ့ၤ. မ့မ့ၢ်တခီ ကစၢ်ယွၤအိၣ်ဒီးအတၢ်တိာ်လၢယကဘၣ်ဟဲဒီး ဒုးထူၣ်ဖျဲးထီၣ်ကွံာ်ဝဲဒၣ် ပှၤဂီၢ်မုၢ်သ့ၣ်တဖၣ်လၢတၢ်သၣ်ဝံၤလီၤဒိန့ၣ်လီၤ. အဝဲမ့ၢ်ဝဲဒၣ်စီၤယိၤသးဖိအတၢ်အိၣ်မူလီၤ. မ့မ့ၢ်ပဝဲသ့ၣ်တဖၣ် တုၤမ့ၢ်ပအိၣ် ပမ့ၢ်န့ၢ်ဘၣ်ဖုးတၢ်ဆၢကတီၢ်တၢ်ခွဲးတၢ်ယာ် လၢအအိၣ်ဒီးလီၢ်ဒီးလၤဒ်သိးအံၤမ့ၢ် ပှၤလၢအမၤကမၣ်တ့ၢ်ပှၤဒ်သိးအံၤသ့ၣ်တဖၣ် ပပျၢ်တၢ်ကမၣ်ကကဲဧါ. ဆိကမိၣ်လီၤပသးနီၤ. အဝဲအံၤမ့ၢ်ဝဲဒၣ်စီၤယိၤသးဖိ အတၢ်ပာ်လီၤ အတၢ်သ့ၣ်ညါလီၤအသးဒီး ပာ်လုၢ်ပာ်ပှ့ၤလီၤအသးန့ၣ်လီၤ. ဒ်န့ၣ်အသိးတဲဒၣ်ပှၤထူစံာ်အိၣ်တဂၤလီၤ. အဝဲအိၣ်လၢအစံာ်ပူၤန့ၣ်ဒီး အိၣ်ဒီးသ့ၣ်ဖးဒိၣ်တခိၣ်. ဘၣ်တနံၤန့ၣ်ဒီး အဝဲလဲၤဆူသ့ၣ်တခိၣ်န့ၣ်အခံဒီးကွၢ်ထီၣ်ဝဲထံၣ်အထိၣ်အထၢတထၢ ဘၣ်လဲၤထံၣ်ဝဲထိၣ်တထၢန့ၣ်အထၢဘၣ်န့ၣ်ဒီး လဲၤထီၣ်ကွၢ်ဝဲအိၣ်လၢအဒံၣ်တဖျၢၣ် ဒီးအဝဲက့ၤစိာ်လီၤန့ၣ်ဒီး ဒုးဟုဝဲဒၣ်အဆိကမိၣ်, ဒီးတုၤမ့ၢ်ဆိကမိၣ်တဘ့ၣ် ဟုဟုဖးထီၣ်တဘျီန့ၣ်ဒီး မ့တမ့ၢ်ဆီန့ၣ် မ့ၢ်လၢလံာ်ကျီကြၢးဖိတဘ့ၣ် လံာ်ကျီကြၢးဖိတဘ့ၣ်န့ၣ် ဒိၣ်လၢဆီအကျါဒီးကိးဒၣ်ပံအီၤပံအီၤလီၤ. အဝဲဒ်မ့ၢ်ဝဲလံာ်ကျီကြၢးတဘ့ၣ် ဘၣ်ဆၣ်သနာ်က့ကိးဒၣ်ပံအီၤပံအီၤ တၢ်လၢလံာ်ကျီကြၢးန့ၣ် အဆၣ်အတၢ်အီၣ်န့ၣ်မ့ၢ်ဝဲဒၣ်ဆီ ဒီးတၢ်အီၣ်အသံကစဲးသ့ၣ်န့ၣ် မ့ၢ်တၢ်တဲယုၢ်ဧိၤ ဃဲဧိၤမ့ၢ်နီၤ. ဒီးလံာ်ကျီကြၢးတဘ့ၣ်န့ၣ် ဒိၣ်ထီၣ်ဒိၣ်ထီၣ် တုၤမ့ၢ်အဆူၣ်စိးလၢကဘၣ်ယူၤဝဲနာ်က့ ယူၤဝဲတဘၣ်ဘၣ်. ဘၣ်မနုၤအဝဲတသ့ၣ်ညါလီၤအသးလၢအမ့ၢ်လံာ်ကျီကြၢးအဃိ, ဖဲန့ၣ်ဒီး မ့ၢ်ကလၢ ပှၤထူစံာ်တဂၤန့ၣ်ဒီး စိာ်ထီၣ်လဲၤဆူသ့ၣ်ဖးဒိၣ်တခိၣ်န့ၣ်အခံလီၤ. လဲၤဘၣ်လဲၤထီၣ်လၢသ့ၣ်ခံဒီး တဲဒၣ်လံာ်ကျီကြၢးဧၢ, သ့ၣ်ညါလီၤနသးလၢနမ့ၢ်လံာ်ကျီကြၢး ဒီးပျၢ်လီၤဝဲ, တ့ၢ်လီၤဝဲဒၣ်ဒီး လံာ်ကျီကြၢးဧၢ, မ့ၢ်ကအုဒုး အဝဲအိၣ်လၢဆီကျါန့ၣ်, ခီဖျိအဝဲမ့ၢ်လံာ်ကျီကြၢးဘၣ်ဆၣ် အိၣ်လၢဆီကျါအဃိသတးန့ၣ် ဘၣ်တ့ၢ်လီၤဒီးလီၤတ့ၢ်လီၤ, လီၤတ့ၢ်လီၤဘၣ်ဒိဘၣ်ထံးဒီး အကစၢ်န့ၣ်ဟဲက့ၤစိာ်ဒီး မၤဘျါန့ၢ်အီၤ, မၤဘျါက့ၤအပူၤလီၢ်ပူၤကျဲဒီး တုၤမ့ၢ်အဝဲဘျါက့ၤန့ၣ် အတၢ်လဲၤစိာ်ထီၣ်ကဒီးဆူသ့ၣ်တခိၣ်န့ၣ်အခံ, တဲဒၣ်နမ့ၢ်လံာ်ကျီကြၢးန့ၣ် တမ့ၢ်ဆီဘၣ်, အတၢ်တ့ၢ်လီၤ တၢ်တ့ၢ်လီၤကဒီး, ဒီးအဝဲန့ၣ်တယူၤဒံးဘၣ် တသရၣ်ဒီးဒ်ဆ့ဘၣ်, ဒီးလီၤလီၤလီၤ ဘူးကတုၤလီၤသ့ၣ်ညါလီၤအသးလၢ ယမ့ၢ်လီၤတုၤန့ၣ် ယကဘၣ်ဒိဒ်သိးအခီၣ်ထံးလီၤန့ၣ် အဝဲသရၣ်ဒီးဒ်ဆ့ဘီယူၤထီၣ်ဝဲတဆီ, တဆီတဆီဘီဒီးယူၤထီၣ်လၢမူဖးဖီဒီးအကစၢ်န့ၣ်သးခုဝဲဒၣ် လၢ ဒုးနဲၣ်က့ၤဝဲဒၣ် လံာ်ကျီကြၢးလၢအသ့ၣ်ညါလီၤက့ၤအသးလီၤ. အဃိတဘျီတခီၣ်စ့ၢ်ကီး ပဝဲသ့ၣ်တဖၣ် ပကဲထီၣ်လံပှၤစူၢ်က့ၤနာ်က့ၤခရံာ်လံနာ်က့ဒီး ပတသ့ၣ်ညါလီၤပသးလၢပမ့ၢ် ကစၢ်ခရံာ်အဖိသ့ၣ်တဖၣ် ပတၢ်အိၣ်မူအဲၣ်ဒိးဂံၢ်စၢ်ဘါစၢ်ဝဲဒၣ်ဒိၣ်မးလီၤ. ပထံၣ်ဘၣ်စီၤၡံၣ်ၡိၣ် အတၢ်အိၣ်မူ လံာ်စံၣ်ညီၣ်ကွီၢ်အဆၢဒိၣ် 14 ဖဲန့ၣ် ပမ့ၢ်ဖးအီၤအဝဲဒၣ် ကစၢ်ယွၤဃုထၢထီၣ်အီၤဒ်အမ့ၢ်ဝဲဒၣ် ပှၤနစၤရံဖိတဂၤ လၢကဘၣ်ဒုးထူၣ်ဖျဲးထီၣ်ဝဲဒၣ်အပှၤဂီၢ်မုၢ်သ့ၣ်တဖၣ် လၢကုၢ်အလီၢ် ဘၣ်ဆၣ်သနာ်က့ စီၤၡံၣ်ၡိၣ်တပၢၤအတၢ်အသး တပၢၤအမဲာ်ချံအတၢ်ထံၣ်ဘၣ်. မိၢ်ပၢ်တြီအီၤ အဝဲန့ၣ်ပှၤတခီဘီမုၢ်ဖိ, နအဲၣ်တသ့ဘၣ်လၢနပှၤကလုာ်အကျါ, ပိာ်မုၣ်ဃံလၤအိၣ်အါမး တမ့ၢ်ဘၣ် တယံာ်ယံာ်လၢ ပှၤဖလံၡသးမုၣ်လီၤ. ပမ့ၢ်တဲလၢအဖုၣ်န့ၣ်ဒီး ခီဖျိလၢအဝဲတပာ်လုၢ်ပာ်ပှ့ၤလီၤအသးဘၣ်, သ့ၣ်ညါလီၤအသးလီၤတံၢ်လၢအမ့ၢ်ပှၤနစၤရံ, မိၢ်ပၢ်သ့ၣ်တဖၣ် ဒုးနဲၣ်အီၤလၢအဖိသၣ်လံၤလံၤ. ဘၣ်ဆၣ် အဝဲအတၢ်သ့ၣ်ညါလီၤအသး ပာ်လုၢ်ပာ်ပှ့ၤလီၤအသးတအိၣ်အဃိန့ၣ်ဒီး ပသ့ၣ်ညါဘၣ်လၢအဝဲအတၢ်အိၣ်မူ တသံဘၣ်ဆၣ်သနာ်က့ တၢ်တူၢ်ဖျိးထီၣ်အမ့ၢ်လၢခံဒီး ဘၣ်သံဝဲဒၣ် လၢအမ့ၢ်ဝဲဒၣ်တၢ်ကွၢ်ကီအီၤဒ်အမ့ၢ်တၢ်ဂဲၤလိာ်ကွဲဖိတခါ, ပှၤပာ်လီၤဒ်မ့ၢ်တၢ်ဂဲၤလိာ်ကွဲလီၤ. အဝဲဒ်မၤသံပှၤလၢအသံအဆၢကတီၢ်ဒ်မၤသံဝဲအါမး ဘၣ်ဆၣ်သနာ်က့ တချုးလၢအသံန့ၣ် ပှၤနစၤရံဖိတဂၤအတၢ်အိၣ်မူကဲထီၣ်ဒၣ်တၢ်လိာ်ကွဲလၢပှၤတခီဘီမုၢ်ဖိ, ပှၤလၢအတသ့ၣ်ညါထူသ့ၣ်ညါယွၤသ့ၣ်တဖၣ်အဂီၢ်လီၤ. အဃိန့ၣ်အလီၢ်လၢပဝဲသ့ၣ်တဖၣ်စ့ၢ်ကီး ပဘၣ်မ့ၢ်ပှၤသ့ၣ်တဖၣ်လၢ သ့ၣ်ညါလီၤတံၢ်ပသးလီၤ. ပကစၢ်သးဘိယ့ၣ်ၡူးခရံာ် အနီၢ်ကစၢ်ဒၣ်ဝဲ ဖဲလၢအဝဲဒၣ်ဒုၣ်တၢ်အီၣ်အနံၤ 40 အနၤ 40 ဝံၤန့ၣ်ဒီး အဝဲဘၣ်တၢ်လ့ပစီလၢမုၣ်ကီၤလံၢ် လၢတၢ်အီၣ်တၢ်အီ ကီၤလံၢ်တဲ နမ့မ့ၢ်ယွၤအဖိခွါန့ၣ် ဒုးကဲထီၣ်လၢၢ်သ့ၣ်တဖၣ်အံၤလၢကိၣ်တက့ၢ်. ကစၢ်ခရံာ်စံးဝဲဒၣ်ဒ်လဲၣ်. ပှၤကညီ တၢ်ကွဲးအသးပှၤကညီတမူထဲကိၣ်ဘၣ်, မူဝဲဒၣ်လၢကစၢ်ယွၤအကလုၢ်ကထါလီၤ. ကစၢ်ခရံာ်သ့ၣ်ညါလီၤအသးလၢကဘၣ်ဟံးထီၣ်ဖီၣ်ထီၣ်ဝဲဒၣ် ကစၢ်ယွၤဟ့ၣ်အီၤမူဒါသ့ၣ်တဖၣ် အဃိဒီးမူဒါသ့ၣ်တဖၣ်အံၤကမၤဝဲန့ၣ် အိၣ်ဒီးတၢ်ပာ်စီဆှံသးလၢလၢပှဲၤပှဲၤ အဃိန့ၣ်ဒီး အဝဲမၤနၢၤကွံာ်ဝဲဒၣ် မုၣ်ကီၤလံၢ်အတၢ်လ့ပစီလၢမ့ၢ်ဝဲဒၣ်တၢ်အီၣ်တၢ်အီမ့ၢ်ဂ့ၤ, တၢ်လီၢ်တၢ်လၤသ့ၣ်တဖၣ်မ့ၢ်ဂ့ၤ, အဝဲမၤနၢၤကွံာ် ခီဖျိအဝဲသ့ၣ်ညါလီၤတံၢ်အသးဒီး ပာ်လုၢ်ပာ်ပှ့ၤလီၤအသးလၢကစၢ်ယွၤအိၣ်ဒီးအတၢ်တိာ်လၢအဂီၢ်အဃိန့ၣ်လီၤ. မ်ဒီးပဝဲသ့ၣ်တဖၣ်စ့ၢ်ကီး ကစၢ်ယွၤအိၣ်ဒီးအတၢ်တိာ်လၢပဝဲဒၣ်သ့ၣ်တဖၣ်ပဂီၢ်လီၤ. လၢဟံၣ်ပူၤဃီပူၤ ပၢ်တဂၤအတၢ်အိၣ်မူ မ့ၢ်တသ့ၣ်ညါလီၤတံၢ်အသးလၢအမ့ၢ်ပၢ်, ဒီးမ့ၢ်တပာ်လုၢ်ပာ်ပှ့ၤလီၤအသးန့ၣ်ဒီး ဖိတပာ်ကဲအီၤလီၤ. ဒ်န့ၣ်အသိးမိၢ်စ့ၢ်ကီးဒ်န့ၣ်လီၤ. ဒ်န့ၣ်အသိးဖိသ့ၣ်တဖၣ်စ့ၢ်ကီး, မ့ၢ်ဖိဘၣ်ဆၣ်တၢ်အိၣ်မူမ့ၢ်တအိၣ်ဒီးတၢ်သ့ၣ်ညါလီၤတံၢ်သး, မ့ၢ်တအိၣ်ဒီးတၢ်ပာ်လုၢ်ပာ်ပှ့ၤလီၤသးန့ၣ်ဒီး ကတုၤဆူတၢ်ဟးဂီၤလီၤ. အပူၤကွံာ် ပဟဲအိၣ်လၢဖဲအံၤ ယဖိဒိၣ်တဂၤ, နတၢ်တဲ မ့ၢ်ပဖိလီၤမး ဖိဒိၣ်, အဝဲသးစၢ်တကးဘၣ် အိၣ်ဒီးဆီဟံၣ်ဆီဃီသနာ်က့ဒီး တမ့ၢ်ပှၤစူၢ်က့ၤနာ်က့ၤခရံာ်အဃိန့ၣ်ဒီး အတၢ်ဆီဟံၣ်ဆီဃီစ့ၢ်ကီးတဂၢၢ်တကျၢၤဘၣ်. ဒီးမ့ၢ်ပှၤတဂၤလၢအိၣ်တၢ်ဆူၣ်ဒိၣ်မးလီၤ. တဲဒ်လဲၣ်တနံၤဘၣ်. ဒီးယကွၢ်လံပှၤတဂၤအံၤအတၢ်အိၣ်မူမုၢ်တနံၤကကဲထီၣ်တၢ်ကီတၢ်ခဲလၢမိၢ်ပၢ်အဂီၢ်သပှၢ်ကတၢၢ်လီၤ. ဘၣ်မနုၤလဲၣ် စုဒ့ခီၣ်ဒ့ အိၣ်တဆံးဆံးဖိလီၤ. ဒီးမ့ၢ်ပှၤတဂၤလၢ ဖဲလၢအအိၣ်ခွံတီၤတီၤဆံခါန့ၣ် မ့ၢ်ပှၤတဂၤလၢဂဲၤလိာ်ကွဲဃၣ်ဖျၢၣ်ဂ့ၤဒိၣ်မး တၢ်သ့ၣ်ညါလီၤသးတအိၣ်ဘၣ်. ခီဖျိလၢတံၤသကိးသ့ၣ်တဖၣ် လၢအရ့လိာ်ဘၣ်ထွဲဝဲန့ၣ်ဒီး အါလၢအူတၢ် တၢ်နါဂဲၤလိာ်ကွဲဃၣ်ဖျၢၣ်န့ၣ် နမူသကိးအါဒၣ်ထဲတၢ်တၢ်ကလိာ်တၢ်စ့ဒီး တၢ်တဲအတၢ်အိၣ်မူန့ၣ် ဟးဂီၤကွံာ်လၢဖဲန့ၣ်. ဒီးယကွၢ်ပှၤတဂၤဒ်ကမုၢ်တနံၤဒ်ကကဲထီၣ်တၢ်ကီတၢ်ခဲသပှၢ် နာ်က့ဒီးမိၢ်ပၢ်ဖိဝဲ အပၢ်န့ၣ်တဲမ့ၢ်သးဖိခွါဂ့ၤလိာ်ဘၣ်တဘၣ်တဲသးနၢ်ပူၤတဂ့ၤ. ဘၣ်ဆၣ်မဟါပူၤကွံာ် အဝဲဘၣ်မဲာ်ပိာ်ဒီး နတၢ်တဲန့ၣ်ဒီး ဘၣ်သံဝဲလီၤ. ဘၣ်မဲာ်ပိာ်ဒီးသံတဘျီဃီန့ၣ် ဝဲလဲၤအမိၢ်န့ၣ်က့ၤအိၣ်လၢအညၣ်, အပၢ်ဒ်အိၣ်တ့ၢ်လၢဟံၣ်, ဒီးအပၢ်ဝဲတဲဟဲကိးဘၣ်တဲ မ့မ့ၢ်သးဖိခွါဂ့ၤန့ၣ် ဟဲတဲသးနၢ်ကိးတဂ့ၤ. တုၤဒၣ်လဲာ်ပၢ်န့ၣ်သးလၢာ်ကွံာ်လၢဖိအဝဲအဃိ, ဖဲန့ၣ်ဒီးပှၤတဲလၢနဖိခွါန့ၣ် ဘၣ်မဲာ်ပိာ်ဒီးသံလီၤ. ဖဲန့ၣ်အပၢ်န့ၣ် မ့ၢ်တၢ်တဲန့ၣ်ဒီး သးဘၣ်ဒိဒိၣ်မး မ့ၢ် မ့ၢ်တၢ်တဲဒီး ဖိတဂၤအံၤအတၢ်အိၣ်မူ, ဒီပုၢ်ဝဲၢ်အိၣ်လွံၢ်ဂၤအကျါန့ၣ် ပိာ်ခွါထဲတဂၤလီၤ. မ့ၢ်ပှၤအဒိၣ်ကတၢၢ် လၢကဘၣ်ဟံးထီၣ်ဖီၣ်ထီၣ်စ့ၢ်မိၢ်ပၢ်အတၢ်ဖံးတၢ်မၤ, မ့ၢ်ဖိတဂၤလၢမိၢ်ပၢ်သ့ၣ်တဖၣ်အဲၣ်ဘၣ်အီၤဒိၣ်မး. ဘၣ်ဆၣ်သနာ်က့ ခီဖျိလၢတၢ်လူၤဘၣ်သး တၢ်သ့ၣ်ညါလီၤသး ပာ်လုၢ်ပာ်ပှ့ၤလီၤသးတအိၣ်အဃိန့ၣ်ဒီး အသးအနံၣ်လါဖိ 20 ဘျဲၣ် ဝးလီၤ 30 အကတီၢ်ဖိန့ၣ်ဒီး တုၤဆူတၢ်ဟးဂူာ်ဟးဂီၤ ဘၣ်သံဝဲဒၣ်ဆူၣ်မဲာ်ကဲၤမဲာ်စ့ၢ်ကီးန့ၣ်လီၤ. အဃိန့ၣ်ဒီး တၢ်သ့ၣ်ညါလီၤသးဒီးပာ်လုၢ်ပာ်ပှ့ၤလီၤသး မ့ၢ်တၢ်အရ့ဒိၣ်ဒိၣ်မးန့ၣ်လီၤ. တၢ်ဂ့ၢ်ခံမံၤတမံၤအံၤန့ၣ်ဒီး တၢ်သ့ၣ်ညါယွၤဒီး ပာ်ဒိၣ်ယွၤန့ၣ်လီၤ. ပတၢ်အိၣ်မူကမ့ၢ်တၢ်အိၣ်မူဒ်လဲၣ်ဒ်လဲၣ်, ပမ့မ့ၢ်ပှၤလၢအသ့ၣ်ညါယွၤဒီးပာ်ဒိၣ်ယွၤန့ၣ်ဒီး သရၣ် Thomas ပဘူးသီတၢ်အံၤဖိတယုၢ်တဲဝဲဒၣ်ဒ် မ့ၢ်အိၣ်နာ်က့လၢ ဒဲအစုတ်ပြတ်သနာ်က့န့ၣ် တဲအဲၣ်ကရွှေနန်းထက်သာတယ်. ဘၣ်မနုၤလဲၣ်န့ၣ် ပမ့ၢ်သ့ၣ်ညါကစၢ်ယွၤလီၤတံၢ်လၢပတၢ်အိၣ်မူပူၤဒီး ပာ်ဒိၣ်ယွၤန့ၣ်ဒီး တၢ်အီၣ်တၢ်အီလၢပဂီၢ် မ့ၢ်တအိၣ် ဘၣ်ဆၣ်သနာ်က့န့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢ အသူၣ်ပိၢ်သးဝးလၢယွၤအပူၤ ဒ်ဝံဃဘးကူာ်သိၣ်လိပှၤလီၤ. ပှၤဒီတံၤဒီသကိးခံဂၤ, တဂၤန့ၣ်ဒီးကဲဒိၣ်ထူးတီၤဒိၣ်မးလီၤ တၢ်လၢတၢ်ပှဲၤလီၤ. ဘၣ်ဆၣ်ကိးမုၢ်နံၤအတၢ်အိၣ်မူန့ၣ် တၢ်လၢအလုၢ်ဘၢအီၤန့ၣ်မ့ၢ်တၢ်ကိၢ်တၢ်ဂီၤသ့ၣ်တဖၣ် တဂၤန့ၣ်ဒီးမ့ၢ်ပှၤဖှီၣ်ဖိယာ်ဖိ, ဒီးအဝဲလုၢ်အီၣ်သးသမူလၢကျီအီၣ်ဒၣ်သုးမုၢ်ဒ့လီၤ. မုၢ်ဆ့ၣ်ထီၣ်န့ၣ် အဝဲလဲၤကျီသုးမုၢ်ဒ့ လဲၤဆါဝဲဆူဝ့ၢ်ပူၤ, သနာ်က့အဝဲပှဲၤဒီးတၢ်သးဖှံကိးမုၢ်နံၤလီၤ. ဖဲန့ၣ်န့ၣ်ဒီးအသကိးလၢအထူးတီၤတဂၤန့ၣ် ကွၢ်အတံၤသကိးလၢအဖှီၣ်ယာ်တဂၤ အံၤ ပှၤတဂၤအတၢ်အိၣ်မူမး, တၢ်တဲလၢပယီၤကျိာ် စိတ်လားစိုပြေ ပသံလီၤ. အိၣ်ပှဲၤတၢ်သးခုကိးမုၢ်နံၤလီၤ. ပှၤအံၤဒ်အဟံၣ်အဃီဒ်တဂ့ၤဘၣ်. ဘၣ်လုၢ်အီၣ်အသးသမူကီကီခဲခဲလီၤ. ပှၤအံၤအတၢ်ခူသူၣ်ကဘၣ်ဝဲဒၣ် အတံၤသကိးလၢအကဲဒိၣ်တဂၤန့ၣ် ဆိကမိၣ်ဝဲပှၤဝဲဒ် ဘၣ်သ့ၣ်သ့ၣ်ကပာ်ဃာ်အတွေးပစ္စည်းလၢအဟံၣ်ပူၤဃီပူၤလီၤ. ဘၣ်မနုၤလဲၣ်န့ၣ်ဒီး ကျီၢ်လီၤတမ့ၢ်ဒ်လီၤ. ပှဲၤဒီးတၢ်သးခုကိးမုၢ်နံၤအဘၣ်မနုၤလဲၣ်. အဝဲလဲၤဆူအအိၣ်, တဲတံၤသကိး ယအဲၣ်ဒိးသ့ၣ်ညါနတၢ်ခူသူၣ် နၤဒ်နကဘၣ်ပာ်ခူသူၣ်တၢ်တမံၤမံၤလၢနဟံၣ်ပူၤလီၤ. ဘီန့ၣ်အတံၤသကိးတၢ်တဲအီၤ ယကပာ်ခူသူၣ်မနုၤလဲၣ်. ယလုၢ်အီၣ်ဒၣ်ယသးသမူလၢဃဲၣ်ဖိတဘ့ၣ်အံၤလၢယလဲၤကျီၢ်တမ့ၢ်ဒ် ဒီးယလဲၤဆါအီၣ်လၢဝ့ၢ်ပူၤ ယဟးဆါန့ၢ်ပှၤညီ, ဒီးစ့လၢန့ၣ်ယပှ့ၤအီၤဟု, ယလုၢ်အီၣ်ဒၣ်ယဟံၣ်ဖိဃီဖိလၢတနံၤအဂီၢ်တနံၤအဂီၢ်လီၤ. သနာ်က့တၢ်လၢနအဲၣ်ဒိးသ့ၣ်ညါယတၢ်သးခုယတၢ်ခူသူၣ်ဒ်တမံၤဒ်မ့ၢ်ဒၣ် တၢ်ပာ်ဒိၣ်ယွၤလီၤ. တံၤသကိးတဲတမ့ၢ်ဘၣ်, နဘၣ်အိၣ်စဲဃဲးဒီးနတၢ်ခူသူၣ်တမံၤမံၤ, တဲနမ့ၢ်တသ့ၣ်ညါန့ၣ်, နမ့ၢ်အဲၣ်ဒိးသ့ၣ်ညါန့ၣ် ဟဲပိာ်ယခံ, ဟဲပိာ်ယခံ, ယမၤအီၣ်ယဆၣ်ဒ်လဲၣ်န့ၣ် ဟဲပိာ်ယခံ. ဒီးအဝဲန့ၣ်ဒီး အတံၤသကိးန့ၣ်ဒီး တဲသးကလဲၤ, နတဲနပိာ်ထီၣ်ဝဲခံလီၤ, ကဲဒိၣ်, ပိာ်ထီၣ်ဝဲခံ, ဒီးအဝဲပိာ်ထီၣ်ဝဲခံန့ၣ် တၢ်လၢပှၤထူးပှၤတီၤန့ၣ် လၢအနၢ်လိၤဘၣ်ဒီးအိၣ်ဒီးနၢ်ဒံး အိၣ်ဒီးဖဲ အိၣ်ဒီးတၢ်ထူးတၢ်တီၤသ့ၣ်တဖၣ်. ဖဲန့ၣ်အတံၤသကိးတဲအီၤ တမ့ၢ်ဘၣ် ဘၣ်လဲၤတၢ်ကျဲယံၤ, ဘၣ်လဲၤဆူပှၢ်ကျါ, ဘၣ်သ့ၣ်သ့ၣ်ပှၤတဂၢၢ်ဘၣ်ဒီးပှၤဒိတမျၢ်အဃိဒီး အဃိန့ၣ်ဒီး နတၢ်ထူးတၢ်တီၤသ့ၣ်တဖၣ်န့ၣ် ပာ်တ့ၢ်အီၤ. ယတၢ်ထူးတၢ်တီၤဝဲန့ၣ် ဘၣ်သ့ၣ်သ့ၣ်ကတိၤထဲသိးနတၢ်ထူးတၢ်တီၤဘၣ်, နတၢ်ခူသူၣ်အဝဲလၢယအဲၣ်ဒိးသ့ၣ်ညါဒ်ကဘၣ်မ့ၢ်တၢ်ထူးတၢ်တီၤလီၤ. တၢ်လုၢ်ဒိၣ်ပှ့ၤဒိၣ်တခါခါလီၤ. လၢအတဲတမ့ၢ်ဘၣ်, ယတၢ်လုၢ်ပှ့ၤဒိၣ် ယတဲနၤဝံၤလံမ့ၢ်ဒၣ် တၢ်ပာ်ဒိၣ်ယွၤလီၤ. ကစၢ်ယွၤန့ၣ်မ့ၢ်တၢ်ခဲလၢာ်လၢယဂီၢ်အဃိ ယအိၣ်ပှဲၤဒီးတၢ်သးခုလီၤ. တမ့ၢ်ဘၣ်, ပိာ်ထီၣ်ဝဲခံ, တဲလၢဖုၣ်လဲၤတုၤလၢပှၢ်ပူၤဒီး အဝဲသ့ၣ် အဝဲဘှၣ်လီၤန့ၢ်ဝဲမ့ၤဒီးကအီၣ်မ့ၤ, အဆၢကတီၢ်န့ၣ်ဒီး ပှၤဒိတမျၢ်တဖုဟဲပၢၢ်ထီၣ်ဒီးအတၢ်ကဝီၤဃာ်တဲဒၣ် သုတၢ်လုၢ်ပှ့ၤဒိၣ်လၢအအိၣ်န့ၣ် ဟ့ၣ်ပှၤ, သုမ့ၢ်တဟ့ၣ်ပှၤဒီး ပကမၤသံသုလီၤ. ဒီးမ့ၢ်သးတဲလၢအဖုၣ်န့ၣ် အတံၤသကိးလၢအဖှီၣ်ယာ်တဂၤဒၣ် တၢ်မနုၤမးတပာ်န့ၣ် ပာ်ဒၣ်ဃ့ၢ်တဘ့ၣ်လီၤ. ဒီးအဝဲကွၢ်ထီၣ်ဝဲဘၣ် အဝဲဒ်မ့ၢ်ဒၣ်တမျၢ်လီၤ. ဒီးအဝဲဒၣ်ဟးညီနုၢ်ပှၢ်ကိးနၢၤပှၢ်န့ၣ် ဘီတွံၢ်ထီၣ်တံၤသကိးစုဒီးဃ့ၢ်လီၤ. ဃ့ၢ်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 ဘီန့ၣ် လဲၤတုၤလၢ ဒ်တဲ အကျဲကတၢၢ် လဲၤတုၤလၢတြီၤဖးဒိၣ်တဖျၢၣ် အခိၣ်ဒူတဘီန့ၣ် လၢလီၢ်ခံန့ၣ် ဒုၣ်ဒါကျါလူၤ မဲာ်ညါန့ၣ်တြီၤပူၤဘီန့ၣ် အတံၤသကိးတဲအီၤ လၢအပာ်ဒိၣ်ယွၤတၢ်န့ၣ် ဃ့ၢ်လီၤ တံၤသကိးဃ့ၢ်လီၤတြီၤပူၤ, တဲဃ့ၢ်တဘူၣ်ဘၣ်. ဖဲန့ၣ်ဒီး တၢ်ကလုၢ်န့ၣ်သီၣ်ထီၣ် စံၣ်လီၤစ့ၢ်ကီးဒူဒူ. ဖဲန့ၣ်ဒီးသကိးလၢအပာ်ဒိၣ်ယွၤတဂၤဒ်လၢ မ့ၢ်ပှၤလၢအနာ်ယွၤပာ်ဒိၣ်ယွၤအဃိန့ၣ် ခိၣ်လီၤလီၤ. စံၣ်လီၤဆူတြီၤပူၤလီၤ. ဘၣ်ဝဲန့ၣ် အသကိးလၢကမၤစၢၤအီၤဒီးတအိၣ်လၢၤဘၣ်. လၢလီၢ်ခံဒီး ပှၤဒိတမျၢ်တဖုလူၤအီၤလီၤ. လူၤအီၤမ့ၢ်ချုးန့ၣ် ကမၤသံအီၤသပှၢ်ကတၢၢ်ဒီးကဟံးဝဲတၢ်ထူးတၢ်တီၤလီၤ. ဖဲန့ၣ်အဝဲဒၣ်န့ၣ် လၢတၢ်ပျံၤတၢ်ဖုးအပူၤစံၣ်လီၤနၤဧၢ, စံၣ်လီၤတဘျီဃီန့ၣ် အဝဲ ခီဖျိလၢပျံၤတၢ်အဃိန့ၣ်ဒီး အစုဖီၣ်ဃာ်ဘၣ်ဝဲဒၣ်ပျံၤမုၢ်တဘိ, ဖီၣ်ဃာ်ပျံၤမုၢ်တဘိန့ၣ်လီၤစဲး, ဒီးနဖီၣ်ဃာ်ယံာ်နမၤဃီဧါ, နာ်က့ဒီးတၢ်ကလုၢ်န့ၣ်သီၣ်လီၤ, လၢတၢ်နာ်နီၢ်နီၢ်န့ၣ်ပျၢ်လီၤနစု. ဒီးအဝဲန့ၣ်မ့ၢ်သးတဲန့ၣ် တနာ်ဒ်တနာ်အီၤ ဘၣ်ဆၣ်သနာ်က့န့ၣ်ဒီး လၢတၢ်ပျံၤတၢ်ဖုးဒီးဖီၣ်ဃာ်ဂ့ၤတကဲလၢပျၢ်လီၤဂ့ၤ စုလီၤဘှါဒီး ဝဲလီၤတဲာ်ဘီန့ၣ် လၢတြီၤပူၤန့ၣ်ဒီး အဝဲဒၣ်လၢပှၤခီၣ်ဃာ်န့ၢ်အီၤလၢ ဒ်သိးတၢ်စှၤအပူၤ ဒ်သိးအသုတဘၣ်ဒိ အဝဲလီၤတဲာ်လၢတၢ်ကပုာ် တၢ်ကံးညာ်မ့ၢ်အဖီခိၣ်ဘီန့ၣ်ဒီး အဝဲထံၣ်လၢတံၤသကိးန့ၣ် ဆၢထၢၣ်လၢကပၤဒီးအတၢ်နံၤဘၣ်, ဒီးအဝဲနာ်က့ဒီး နံၤထီၣ်ဝဲ ထံၣ်အတံၤသကိး ဘီန့ၣ်ဒီးထံၣ်ဝဲဒၣ်လၢပှၤဟံးကွံာ်ဝဲဒၣ် တၢ်စှၤန့ၣ် ကူကၤဃာ်ဒီးတၢ်ဝါဝဲနီၤ, ကူကၤဒီးတၢ်ဝါတဒိးပျးဝဲအမဲာ်ဘၣ်, ဒီးအဝဲန့ၣ်ဒီးထံၣ်ဝဲတဘျီဃီ, တဲမတၤလဲၣ်, တံၤသကိးလၢအပာ်ဒိၣ်ယွၤဒီးတဲအီၤ, ယကစၢ်လၢယဘါအီၤ, ဒီးနအဲၣ်ဒိးသ့ၣ်ညါယတၢ်ခူသူၣ်န့ၣ် မ့ၢ်တၢ်အဝဲအံၤလီၤ. အဝဲမ့ၢ်ပှၤလၢအအိၣ်ဒီးယၤထီဘိ, ဒီးဟ့ၣ်ဂံၢ်ဟ့ၣ်ဘါယၤထီဘိလီၤ. အဃိန့ၣ်ဒီး ယမ့ၢ်ဘၣ်မၤအီၤကီကီခဲခဲသနာ်က့န့ၣ် ယသ့ၣ်ညါလၢယကစၢ်လၢယဘါအီၤ, ဒီးယပာ်ဒိၣ်အီၤတဂၤန့ၣ် မ့ၢ်ကစၢ်လၢအမူအဃိန့ၣ်ဒီး ယတပျံၤတၢ်ဘၣ်. ဖဲယလဲၤတပူၤလၢ်လၢ်န့ၣ် အဝဲအိၣ်ဒီးယၤ, ဖဲဒီးအတံၤသကိးလၢအမ့ၢ်အထူးတီၤတဂၤန့ၣ်ဒီး န့ၢ်က့ၤတၢ်ဂံၢ်တၢ်ဘါ, ဒီးတုၤမ့ၢ်အဝဲကတုၤလၢအတၢ်အိၣ်တၢ်ဆိးလီၢ်လၢအဟံၣ်အဃီဒူသဝီန့ၣ်ဒီး အဝဲဆါအီၣ်ကွံာ်ဝဲဒၣ်အတၢ်ဖိတၢ်လံၤ, အတၢ်ထူးတၢ်တီၤလၢအအိၣ်ဒီးသ့ၣ်တဖၣ်ဒီး ဟ့ၣ်ခီဟ့ၣ်နီၤက့ၤဝဲဒၣ်ဆူပှၤဘၣ်ကီဘၣ်ခဲ, ပှၤဖှီၣ်ဖိယာ်ဖိ, ဒီးအဝဲန့ၢ်က့ၤတၢ်သူၣ်ခုသးခု တၢ်သူၣ်မံတၢ်သးမုာ် လၢအတံၤသကိးတဂၤ အတၢ်ဟ့ၣ်ဂံၢ်ဟ့ၣ်ဘါဒီး အတံၤသကိးတဂၤအတၢ်အိၣ်မူအဃိန့ၣ်ဒီး အဝဲပှဲၤက့ၤဒီးတၢ်သးခုလီၤ. အဃိဒီး တၢ်သ့ၣ်ညါယွၤ ဒီးပာ်ဒိၣ်ယွၤ မ့ၢ်တၢ်အရ့ဒိၣ်လၢပတၢ်အိၣ်မူအပူၤလီၤ. ပမ့ၢ်ကွၢ်လံာ်ဒၤနံးယ့လး ပမ့ၢ်ဖးကွၢ်အီၤ ကထံၣ်ဘၣ်ဝဲဒၣ်ပှၤဒီတံၤဒီသကိးလွံၢ်ဂၤအတၢ်အိၣ်မူလီၤ. အဝဲသ့ၣ်တဖၣ်န့ၣ်ဒီး ပသ့ၣ်ညါဘၣ်လၢ တၢ်လဲၤအိၣ်ဆူပှၤထံပှၤကီၢ်န့ၣ်ဒီး တလဲၤဒံးပှၤလဲၤဃူဖံးဃူမၤဘၣ်. မ့မ့ၢ်တခီ တၢ်ဟဲဒုးနၢၤအထံအကီၢ်ဒီး ပှၤက့ၤစိာ်အီၤ ဒ်ကုၢ်အသိးလီၤ. ဘၣ်လဲၤအိၣ်ဒ်ကုၢ်အသိးလီၤ. တုၤမ့ၢ်အဝဲသ့ၣ်ဘၣ်လဲၤတုၤလၢပှၤထံပှၤကီၢ်ဘၣ်အိၣ်နာ်က့ဒ်ကုၢ်အသိးဘၣ်ဆၣ်သနာ်က့န့ၣ်ဒီး ခီဖျိလၢမ့ၢ်ပှၤသ့ၣ်တဖၣ်လၢ ပာ်ဒိၣ်ယွၤလၢအတၢ်အိၣ်မူအပူၤ အဃိန့ၣ်ဒီး ဖဲလၢစီၤပၤ ကဃုထၢထီၣ်က့ၤအီၤလၢအခိၣ်အနၢ်အကျါ လၢပှၤဘၣ်မူဘၣ်ဒါသ့ၣ်တဖၣ်အသိးအကျါန့ၣ်ဒီး စီၤပၤဟ့ၣ်အီၤတၢ်အီၣ်တၢ်အီသ့ၣ်တဖၣ်န့ၣ်ဒီး အဝဲတဲဝဲဒၣ် အဝဲသ့ၣ်တဖၣ် ဒီတံၤဒီသကိးသ့ၣ်တဖၣ်တဲဝဲဒၣ်ဒ်လဲၣ်, ဟ့ၣ်ပှၤလၢတၢ်မနုၤလဲၣ်, မၤကွၢ်စၢ်နခ့နပှၤဆံဆဲၣ်နံၤတက့ၢ်. ဒီးမ်အဟ့ၣ်လီၤပှၤလၢတၢ်ဒိးတၢ်လၣ်လၢပကအီၣ်တၢ်, ဒီးထံလၢပကအီတၢ်တက့ၢ်. ပှၤဒီတံၤဒီသကိးသ့ၣ်တဖၣ်အံၤန့ၣ်ဒီး မ့ၢ်ဒၣ်ပှၤသးစၢ်လီၤ. ဖဲလံာ်ဒၤနံးယ့လးအဆၢဒိၣ် 1 အဆၢဖိ 12 ဖဲန့ၣ် အဝဲသ့ၣ်တဖၣ်မ့ၢ်ဒၣ်ပှၤသးစၢ်လီၤ. တၢ်အီၣ်တၢ်အီလၢစီၤပၤအတၢ်အီၣ်တၢ်အီဒီးစီၤပၤကတဲာ်ကတီၤသ့ၣ်တဖၣ် မ့ၢ်တၢ်လၢအဝဲသ့ၣ်တဖၣ်ကြၢးအီၣ်ဝဲလီၤ. ပမ့ၢ်ကွၢ်လၢပမဲာ် နာ်က့တမ့ၢ်တၢ်အီၣ်လၢအကဆှီဘၣ် ခီဖျိအိၣ်ဒီးစပံးထံဧိၤသံဧိၤဂာ်ဧိၤ, ဒီးမ့ၢ်တၢ်အီၣ်လၢအတကဆှီလၢယွၤအမဲာ်ညါဘၣ်. အဝဲသ့ၣ်တဖၣ်ဟဲဒ်ကုၢ်, ဘၣ်ဆၣ်ခဲအံၤန့ၣ်ဒီး ကဘၣ်တၢ်ဃုထၢထီၣ်ဒ်ခိၣ်နၢ်လၢ ပှၤထံပှၤကီၢ်ပူၤအသိးန့ၣ်ဒီး အဝဲသ့ၣ်တဖၣ်တသးပ့ၤနီၣ်အတၢ်အိၣ်မူဘၣ်. သ့ၣ်ညါလီၤအသးလၢအမ့ၢ်ပှၤစီဆှံတကလုာ်, သ့ၣ်ညါလီၤအသးလၢအမ့ၢ်ယွၤအပှၤဃုထၢအဃိန့ၣ်ဒီး စီၤပၤအတၢ်အီၣ်တထီၣ်ဘူးဝဲဘၣ်. မ့မ့ၢ်ပဝဲသ့ၣ်တဖၣ် တဘၣ်တဲပှၤဂၤ မ့မ့ၢ်ယၤဒ်အီၣ်လီၤ, တၢ်အီၣ်အဝံၣ်အဘဲန့ၣ် အိၣ်ဒီးတၢ်အီၣ်တၢ်အီတၢ်ဖံးတၢ်ညၣ်သ့ၣ်တဖၣ်, ပှၤဃုထၢထီၣ်နၤလၢခိၣ်နၢ် မ့မ့ၢ်ယၤဒ်တညီဘၣ် ကအီၣ်သပှၢ်ကတၢၢ်လီၤ. ဘၣ်ဆၣ်သနာ်က့န့ၣ်ဒီး ပသ့ၣ်ညါဘၣ် လၢအမ့ၢ်ဝဲဒၣ် စီၤဒၤနံးယ့လး, စီၤၡဒြး, စီၤမ့ၡး, စီၤအဘ့းဒနကိၣ်သ့ၣ်တဖၣ်, အဝဲသ့ၣ်တဖၣ်တဟ့ၣ်ကွံာ် အတၢ်အိၣ်မူလၢအမ့ၢ်တၢ်စီတၢ်ဆှံအဝဲအံၤ ဆူတၢ်ဘၣ်အၢဘၣ်သီ တၢ်အီၣ်တၢ်အီလၢအတကဆှီသ့ၣ်တဖၣ်ဘၣ်. မ့မ့ၢ်တခီ အဝဲသ့ၣ်တဖၣ်မၤစီဆှံထီၣ်က့ၤအသးလၢတၢ်အီၣ်တၢ်အီအဃိန့ၣ်ဒီး လၢဆံဆၢသီကတီၢ်ပူၤန့ၣ်ဒီး ပှၤလၢအအီၣ်စီၤပၤအတၢ်အီၣ်, ဒီးအဝဲသ့ၣ်တဖၣ်အီၣ်ဝဲတၢ်ဒိးတၢ်လၣ်ဒီးထံလၢအကဆှီဝဲအံၤန့ၣ်ဒီး အဝဲသ့ၣ်တဖၣ်အဖံးအညၣ်ဂ့ၤ, ဒီးဘျ့န့ၢ်ဒံးပှၤလၢအအီၣ်စီၤပၤအတၢ်အီၣ်သ့ၣ်တဖၣ်, အဝဲမ့ၢ်ဒၣ်လၢတၢ်ပာ်ဒိၣ်ယွၤ ဒီးသ့ၣ်ညါဝဲဒၣ်လၢကစၢ်ယွၤတဘၣ်အသးလၢကဘၣ်အီၣ်ဝဲဒၣ် တၢ်အီၣ်လၢအတကဆှီသ့ၣ်တဖၣ်ဘၣ်အဃိန့ၣ်လီၤ. အဃိန့ၣ်ဒီးတုၤမ့ၢ်အဝဲသ့ၣ်တဖၣ် ကဲထီၣ်ခိၣ်နၢ် လၢပှၤထံပှၤကီၢ်အပူၤန့ၣ်ဒီး အဝဲသ့ၣ်တဖၣ်ဘၣ်လဲၤခီဖျိဒီး ပှၤလၢအဘၣ်မၤသကိးတၢ်ဒီးအီၤသ့ၣ်တဖၣ်အတၢ်ကူၣ်အၢအီၤ တၢ်တ့ထီၣ်နွါထူလၢပှၤဘၣ်ဘါအီၤ, ဒ်န့ၣ်အသိး ပှၤမ့ၢ်အဘါထီၣ်စီၤပၤတဘါဘၣ်. တၢ်လၢအဝဲသ့ၣ်ဘၣ်မၤန့ၣ်မ့ၢ်ဒၣ် ဘၣ်ဘါထီၣ်အကစၢ်လၢအမ့ၢ်တီကစၢ်ယွၤ ပာ်ဒိၣ်ယွၤလၢပှၤထံပှၤကီၢ်အပူၤ, သၢဂၤလၢမ့ၣ်အူကဲၤကဖးအပူၤ, မ့ၣ်အူတအီၣ်ဘၣ်. တကးဘၣ်န့ၣ်ဒီး ယွၤအသိဖိလၢမ့ၢ်ပကစၢ်ယ့ၣ်ၡူးခရံာ် ဟးသကိးဒီးလၢမ့ၣ်အူအကျါ, အခိၣ်သူဒၣ်လဲာ်မ့ၣ်အူတကိးဃီၤဘၣ် လံာ်စီဆှံကွဲးဒၣ် မ့မ့ၢ်ပှၤလၢအလဲၤကွံာ်နုာ်လီၤသ့ၣ်တဖၣ်န့ၣ် မ့ၣ်အူကိးဃီၤဘၣ်ဒီးသံ, ဆိကမိၣ်မ့ၣ်အူကဆူၣ်ထဲလဲၣ်. သနာ်က့န့ၣ်ဒီး ပှၤဒီတံၤဒီသကိးသၢဂၤလၢအမ့ၢ်စီၤၡဒြး စီၤမ့ၡး စီၤအဘ့းဒနကိၣ် လၢတၢ်ပာ်ဒိၣ်ကစၢ်ယွၤအဃိန့ၣ်ဒီး မ့ၣ်အူကဆူၣ်ဒၣ်ဝဲထဲလဲၣ်ထဲလဲၣ်, ကစၢ်ယွၤအိၣ်လၢမ့ၣ်အူဆူၣ်သ့ၣ်တဖၣ်အဖီခိၣ် လၢအဒီသဒၢပှၤဒီတံၤဒီသကိးသ့ၣ်တဖၣ်အံၤန့ၣ်လီၤ. ဒ်န့ၣ်အသိးစီၤဒၤနံးယ့လး လၢတၢ်စံးထီၣ်ပတြၢၤက့ၤကစၢ်ဒီးကွၢ်ဃီၤတၢ်ဆူယရူၤၡလ့ၣ်အဃိ, တဘါထီၣ်စီၤပၤဘၣ်, ဘၣ်တၢ်ကူၣ်အၢအီၤ, အဝဲဒၣ်ဘၣ်လဲၤအိၣ်လၢခ့ယုၢ်အပူၤလီၤ. တၢ်လၢခ့ယုၢ်န့ၣ် အတၢ်အီၣ်မ့ၢ်ပှၤကညီတၢ်ဖံးတၢ်ညၣ်သ့ၣ်တဖၣ်လီၤ. ကစၢ်ယွၤကတဲာ်ကတီၤ ခ့ယုၢ်ကဲထီၣ်တံၤသကိးအဂ့ၤကတၢၢ်လၢအဂီၢ်လီၤ. အဃိဒီး ပဝဲသ့ၣ်တဖၣ် ကစၢ်ယွၤကလုၢ်ကထါသိၣ်လိ, တုၤပှၤကညီအကျဲဘၣ်ယွၤအသးန့ၣ်ဒီး ကစၢ်ယွၤဒုးဃူလိာ်ဖိးလိာ်အီၤဒီးအဒုၣ်အဒါလီၤ. အဃိမ့ၢ်တဂီၤအံၤ ဖဲဂံၢ်ဘါလိာ်သကိးပသး တၢ်သ့ၣ်ညါန့ၣ်လီၤ. တၢတမံၤ ပဘၣ်သ့ၣ်ညါလီၤပသးဒီး ပာ်လုၢ်ပာ်ပှ့ၤလီၤပသး. ပမ့မ့ၢ်ပှၤလၢအသ့ၣ်ညါလီၤပသးဒီးပာ်လုၢ်ပာ်ပှ့ၤလီၤပသးန့ၣ် မုၢ်တနံၤ ကစၢ်ယွၤအတၢ်တိာ်လၢပဂီၢ် အိၣ်ဝဲဒၣ်လၢပမ့ၢ်အိၣ်လၢပမိၢ်အဒၢလီၢ်ပူၤလံၤလံၤ ပကကဲထီၣ်တၢ်တမံၤမံၤစ့ၢ်ကီးန့ၣ်လီၤ. ဒ်န့ၣ်အသိးပမ့မ့ၢ်ပှၤလၢအသ့ၣ်ညါယွၤ ဒီးပာ်ဒိၣ်ယွၤန့ၣ်ဒီး ကစၢ်ယွၤလၢပဘါအီၤတဂၤအံၤ ထီဘိန့ၣ်ဒီးအိၣ်ဒီးပှၤ, ထီဘိန့ၣ်ဒီးလဲၤတၢ်ဒီးပှၤ, အ့ၣ်လိာ်ကွၢ်လိာ်ပှၤလၢမုၢ်ဆါဆဲးလၢမုၢ်နၤလီၤ. တၢ်ကီတၢ်ခဲသ့ၣ်တဖၣ်တဒိၣ်န့ၢ်ကစၢ်ယွၤဘၣ်. ကစၢ်ယွၤမ့ၢ်တၢ်အဒိၣ်လၢကမၤစၢၤပှၤ, ကအိၣ်ဒီးပှၤ တုၤလၢတၢ်အစိၤအကတၢၢ်န့ၣ်ဒီး အကလုၢ်ကထါအုၣ်အသးလၢလၢပှဲၤပှဲၤလီၤ. လိၣ်လၢပဝဲသ့ၣ်တဖၣ်န့ၣ်ဒီး ပကတီဒီးကစၢ် လၢပအၢၣ်လီၤအီၤလၢအမ့ၢ်ပတၢ်အုၣ်က့ၤခီၣ်က့ၤကစၢ်, ပသုတမၤအီၤအငါတဂ့ၤ, ပသုတမ့ၢ်အီၤပှၤသ့ၣ်တဖၣ်လၢအငါကစၢ်ယွၤလၢမီကိမီကိဖိတဂ့ၤ. တဲဒၣ်ပှၤအိၣ်တဂၤ, အဝဲဒၣ်အတၢ်အိၣ်မူ အဝဲဖဲလၢပလဲၤမၤ, ပမၤလိသရၣ်သမါကရၢတၢ်မၤလိသရၣ် အဲၣ်ဒိးဝဲအတၢ်ဒိ တဲအဝဲအတၢ်အိၣ်မူန့ၣ် ကၠီၣ်ညၣ်အီၤဒၣ်, ကၠီၣ်ညၣ်ဒၣ် ပှၤမ့ၢ်တဲလၢ တၢ်ဝဲအဂ့ၤန့ၣ် အဝဲဘၣ်ကၠီၣ်ညၣ်အီၤဒၣ်, မတၤတဲကမ့ၢ်သိး ရုပ်ရှင်မင်းသား မင်းသမီးသားန့ၣ်, အဝဲကၠီၣ်ညၣ်ကၠီၣ်ညၣ်ဒၣ် ဘၣ်တုၤလၢအသံဘီတဲက့ၤတုၤဆူမူခိၣ်အဘီမုၢ် တၢ်လၢပှၤကၠီၣ်ညၣ်တၢ်န့ၣ် အဘၣ်အိၣ် အတဘၣ်အိၣ်န့ၣ် ဘီန့ၣ်ဒီး က့ၤတုၤဆူလံာ်မူအမဲာ်ညါဘီစီၤပ့းတရူးတဲ အလၤတၢ်လီၤဆီတဲ နမ့ၢ်အိၣ်ခံကပၤ, မ့ၢ်အိၣ်ခံကပၤအဃိသတးန့ၣ် နအဲၣ်ဒိးလဲၤဖဲလဲၣ်တဘၣ်လၢညါလဲၣ်. အဝဲတဲမ့ၢ်စံး အဝဲအိၣ်မူဟီၣ်ခိၣ်ချၢ ပှၤတဲမူခိၣ်အဘီမုၢ်န့ၣ် မုာ်ဒိၣ်မးပျီၣ်ဒိၣ်မး တဲတၢ်ကလဲၤကွၢ်စါကွၢ်မူခိၣ်အဘီမုၢ်လၢညါ, လဲၤကွၢ်စါကွၢ်ဝဲဒၣ်မူခိၣ်အဘီမုၢ်, မူခိၣ်အဘီမုၢ်ကကၢၢ်ကျူပသံလီၤ. ပှၤအိၣ်လၢခံဂၤသၢဂၤလၢန့ၣ်ခံဂၤ တၢ်တမုာ်တခုဘၣ် အိၣ်တပျီၣ်ဘၣ်. အမ တဲ စီၤပ့းတရူးလဲၤပျးယၤလၢလရာ်, အဝဲလဲၤဘူးဒီးလၢလရာ် ဘီနကနၣ်တၢ်သီၣ်ညါတဒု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 , ဝ့ၢ်တၢ်သူၣ်ဝံၣ်သးဆၢကျါသီၣ်ထဲအမုာ်လီၤ, ကနၣ်ဝဲ, အ့ၣ်တၢ်ကပျီၣ်လံတခါ, အဝဲဆီကွၢ်ကွၢ် အ့ၣ်အ့ၣ်ဒီးမုာ်ရၣ်ဒီး အဝဲတဲလရာ်နအိၣ်မူလၢဟီၣ်ခိၣ်ချၢအခါ, တၢ်ကီတၢ်ခဲအလီၢ်ဒီး ဒဲခါလရာ်မုာ်ရၣ်လဲၣ်. အတဲကစီၤပ့းတရူး ယကမၤလံဘၣ်, လဲၤဧါ, မတၤတဲလရာ်ပဲတြီအီၣ်တၢ်လဲၤဘီတဲ လဲၤဝဲန့ၣ်တကူၣ်ဘီ အခိၣ်ဃ့ကွၢ်ထီၣ် စီၤပ့းတရူး နတဲနပျးယၤခါတမ့ၢ်န့ၣ်, မ့ၢ်ကအုဒီးတီၢ်ကထိကထီခဲအကိၢ်ကလူကိၢ်ကလီပသ့တဲဒၣ်န့ၣ် ကၠီၣ်ညၣ်လၢနဂီၢ်လီၤ. အဃိန့ၣ်ဒီးပတၢ်အိၣ်မူ ပမ့မ့ၢ်ကၠီၣ်ညၣ်လံ, ပကက့ၤထံၣ်ကၠီၣ်ညၣ်လီၤ. မ်ပကမၤလီၤတံၢ်ပသး ဒီးကစၢ်ယွၤလၢပဘါအီၤန့ၣ်တက့ၢ်. မ်ယွၤဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး